ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢနဲၣ်နၢ်အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်အခိၣ်တီလၢယိၤကျိာ် တဲဝဲဒၣ်လၢ พิษสงคราม พม่ากะเรนนิ สูญเสียทะลุ 4,000 ศพ KA จ่อยึดเบ็ดเสร็จที่มั่นฝั่งรัฐบาล အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီလၢယိၤကျိာ်, လၢပှၤကညီကျိာ်န့ၣ် တဲဝဲဒၣ်ခီဖျိလၢတၢ်ဒုးအဃိန့ၣ် ပယီၤသုးဒီးကရံၣ်နံၤအသုးခံကပၤလၢာ်န့ၣ် တၢ်သံတၢ်ပှၢ် ထီၣ်ဘးဝဲဒၣ်အဂၤ 4,000 ညါ တဲဝဲ, အဃိသတးဒီးန့ၣ် တဲဝဲဒၣ်တၢ်လီၢ်လၢအိၣ်တ့ၢ်က့ၤသ့ၣ်တဖၣ်န့ၣ် KA ဂုာ်ကျဲးစၢးကမၤန့ၢ်ကွံာ်ဝဲဒၣ်လၢာ်လၢာ်ဆ့ဆ့လၢပယီၤအအိၣ်ခဲလၢာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤ 4/5/2025 ဖဲဂီၤခီ 9 နၣ်ရံၣ် 39 ပနံး, ဖဲယဆ့ၣ်နီၤဖးတၢ်အခါန့ၣ်ဒီး အနၣ်ရံၣ် 10 18 ပနံးန့ၣ်လီၤ. ဖိးလီၤဝဲဒၣ်မး တအိၣ် 1 နၣ်ရံၣ်ဒံးဘၣ် တၢ်ကစီၣ်တခါအံၤ, တၢ်ကစီၣ်န့ၣ် အဝဲကွဲးဝဲဒၣ်ကကါအံၤ ပှၤလၢအပာ်ဖျါထီၣ်တၢ်အိၣ်သးသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် KA ခိၣ်နၢ်သ့ၣ်တဖၣ်လီၤ. တၢ်ကစီၣ်န့ၣ်တဲဝဲဒၣ်ကကါအံၤ, လၢတၢ်ဒုးလၢခံခီခံကပၤလၢာ်အဘၢၣ်စၢၤ, လၢပယီၤသုးဒီးလၢ KA သုးအဘၢၣ်စၢၤအံၤန့ၣ် တဲဝဲဒၣ်လၢ ပှၤကရံၣ်နံၤဖိသ့ၣ်တဖၣ်န့ၣ်ဒီး ဘၣ်သံဝဲဒၣ် ကအိၣ်ဝဲဒၣ်အဂၤ 750 လံ, ဒီးတၢ်ဒုးန့ၣ်ကဲထီၣ်ဝဲဒၣ် 1323 ဘျီ, ဒီးပယီၤသုးန့ၣ် သူဝဲဒၣ်ကလံၤကျါတၢ်ဒုး 1874 ဘျီန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ် လၢ KA ခိၣ်နၢ်သ့ၣ်တဖၣ်န့ၣ် ဟဲထီၣ်ပာ်ဖျါဝဲဒၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် 4/5/2025 ကရံၣ်နံၤခိၣ်နၢ် ကိးဝဲဒၣ်လၢ Karenni Army KA အသုဝဲသ့ၣ်တဖၣ်အခိၣ်အနၢ်ဟဲထီၣ်ပာ်ဖျါဝဲဒၣ်ဖဲတၢ်တနံၤညါအံၤ တဲဝဲဒၣ် စးထီၣ်လၢလါ February ထီၣ် 1 သီ 2563 ပူၤကွံာ် 5 နံၣ် 63 64 65 66 67 68 အပူၤကွံာ် 5 နံၣ် 5 နံၣ်န့ၣ် 125 ဘၣ်ဖဲ 2020 န့ၣ်သ့န့ၣ်, စးထီၣ်လၢအဝဲ February 1 သီ 2020 တုၤဝဲဒၣ်လၢလါထီၣ်အသီ 30 April 2025 တၢ်ဆၢကတီၢ် 5 နံၣ်ဘျဲၣ်ဘျဲၣ်တစဲးဖိအတီၢ်ပူၤအံၤန့ၣ် အဝဲတဲဝဲဒၣ်လၢတၢ်ဒုးတၢ်ယၤန့ၣ်ဒီး ကဲထီၣ်ဝဲဒၣ်အသး, တဲဝဲဒၣ် มีพลเรือนเสียชีวิตขณะหลบหนีภัยสงคราม 177 คน တဲဝဲဒၣ်လၢပှၤကရံၣ်နံၤဖိသ့ၣ်တဖၣ် ဖဲအသုဝဲစံၣ်ဝဲဒၣ်တၢ်ဒုးအဆၢကတီၢ်ခါန့ၣ် ဘၣ်သံကွံာ်ဝဲဒၣ် 177 ဂၤန့ၣ်လီၤ. အဝဲန့ၣ်သံဖဲစံၣ်တၢ်ဒုးအဆၢကတီၢ်ခါ, ဒီးအဂၤ 740 န့ၣ် အသုဝဲသ့ၣ်တဖၣ် ဘၣ်သံဝဲဒၣ်ဖဲ ပယီၤသုးသ့ၣ်တဖၣ် သူဝဲဒၣ်ကျိဖးဒိၣ်လၢတၢ်ဒုးတၢ်ယၤအဆၢကတီၢ်ခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကရံၣ်နံၤခိၣ်နၢ် KA Army အခိၣ်အနၢ်သ့ၣ်တဖၣ် အဝဲဟဲထီၣ်ပာ်ဖျါဝဲဒၣ်န့ၣ်လီၤ. ဝံၤဘျီန့ၣ် အဝဲစံးကဒီးဝဲဒၣ်ကကါအံၤ တဲဝဲဒၣ်လၢခံခီခံကပၤလၢအဘၢၣ်စၢၤလၢတၢ်ဆၢကတီၢ် 5 နံၣ်အတီၢ်ပူၤအံၤန့ၣ် ပယီၤသုးဒီး KA သုးပာ်ဖှိၣ်သ့ၣ်တဖၣ် တၢ်ဒုးကဲထီၣ်ဝဲဒၣ် 1323 ဘျီ, ကွဲးဝဲဒၣ်ကကါန့ၣ်, ဝံၤဘျီန့ၣ် ပယီၤသုးန့ၣ် သူဝဲဒၣ်ကလံၤကျါတၢ်ဒုးလၢကရံၣ်နံၤအတၢ်လီၢ်တၢ်ကျဲအပူၤန့ၣ် 1874 ဘျီ, အဝဲန့ၣ်တဲဝဲဒၣ် စးထီၣ်လၢ ปี 2563 တုၤဝဲဒၣ်လၢ 2568 ကွဲးဃာ်ဝဲဒၣ်ကကါန့ၣ်, တၢ်ဒုးန့ၣ် အဝံသးစူၤ သူဝဲဒၣ်ကလံၤကျါတၢ်ဒုးန့ၣ် ဟဲခးလီၤတၢ် 1874 ဘျီ, ဝံၤဘျီန့ၣ် တဲဝဲဒၣ် ကရံၣ်နံၤသုး ဒီးသိၣ်မှံၤသ့ၣ်တဖၣ် ဒီးသုးပာ်ဖှိၣ်န့ၣ်သုန့ၣ် အသုဝဲ အခီပညီပာ်ဝဲဒၣ် KA KNDF ဒီး PDF သ့ၣ်တဖၣ်န့ၣ် လၢတၢ်ဆၢကတီၢ် 5 နံၣ်အတီၢ်ပူၤအံၤန့ၣ် တဲဝဲ ကရံၣ်နံၤသုးဘၣ်ဟ့ၣ်လီၤကွံာ်ဝဲဒၣ်သွံၣ်ထံသးသမူခဲလၢာ် 740 ဂၤ, ဝံၤဘျီန့ၣ် တဲဝဲဒၣ်လၢ ကၠိသ့ၣ်တဖၣ်န့ၣ် ဟးဂီၤဝဲဒၣ် 29 ဖျၢၣ်, ပ ပှၤဒၢးပှၤလီၢ်သ့ၣ်တဖၣ်န့ၣ်ဒီး ဟးဂူာ်ဟးဂီၤဝဲဒၣ် 3031 ဖျၢၣ်, တၢ်ဆါဟံၣ်ဒီးတၢ်ဆါဒၢး ကသံၣ်ဒၢးသ့ၣ်တဖၣ်န့ၣ် ဟးဂီၤဝဲဒၣ် 17 ဖျၢၣ်, ဝံၤဘျီန့ၣ် တၢ်ဘူၣ်တၢ်ဘါအလီၢ် မ့ၢ်ခရံာ်ဖိဧါ မ့ၢ်သီခါဒုးခဲလၢာ်န့ၣ် ဟးဂီၤဝဲဒၣ် 57 တီၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ကကန့ၣ် ဝံၤဘျီန့ၣ် ကွဲးက့ၤဝဲဒၣ်ဆူမဲာ်ညါ, မ့မ့ၢ်လၢပယီၤသုးတကပၤဃီန့ၣ် တၢ်ဆၢကတီၢ်စးထီၣ်လၢ 2020 တုၤဝဲဒၣ်လၢ 2025 အံၤန့ၣ် ပယီၤသုးန့ၣ်ဒီးဟဲထီၣ်ဝဲဒၣ် လၢကရံၣ်နံၣ်အတၢ်လီၢ်န့ၣ် ကဲထီၣ်က့ၤဝဲဒၣ်တရဲၣ်မၤခးတၢ်ဝံတၢ်ကလၤခဲလၢာ် 3760 ဂၤ, သံဝဲဒၣ်အဂၤ 3760 စှၤဒံး, ဘၣ်သးဟ့ၣ်နၢ်ဟူ သံအါန့ၢ်န့ၣ်ဒံး, ဝံၤဘျီန့ၣ် ပယီၤသုးအကါ လၢအတီၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ဟးဂူာ်ဟးဂီၤဝဲဒၣ်ခဲလၢာ် 68 ခိၣ်, ဝံၤဘျီန့ၣ် တဲဝဲဒၣ် ပယီၤအကဘီယူၤ ယိၤသူဝဲဒၣ်တၢ်ကတိၤ สูญเสียอากาศยาน ကဘီယူၤအကလုာ်ကလုာ်လၢ ကရံၣ်နံၣ်ခးလီၤတဲာ်ကွံာ်ဝဲဒၣ်တၢ်ခဲလၢာ်န့ၣ် တၢ်ဆၢကတီၢ် ဝံသးစူၤ 5 နံၣ်အတီၢ်ပူၤန့ၣ် သၢဘ့ၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် ในการต่อสู้กับกองทัพกะเหรี่ยงนี่ และพันธมิตร และสูญเสียฐานที่มั่นที่อยู่ติดชายแดนไทยทั้งหมด รวมถึงค่ายทหารต่างๆ ในเมืองของรัฐกะเหรี่ยงนี่อีกจำนวนมาก တဲဝဲဒၣ်ပယီၤသုးကလၢၤလၢအအိၣ်သူၣ်လီၤဝဲဒၣ်အသး လၢကရံၣ်နံၣ်ကီၢ်တကပၤ လၢအဆၢဝဲဒၣ် ဒီးယိၤဒီးကရံၣ်နံၣ်ကီၢ်အဆၢသ့ၣ်တဖၣ်န့ၣ် ဒုးတဲဝဲဒၣ် ကရံၣ်နံၣ်သုးခးဖျိးကွံာ်ဝဲဒၣ်လၢာ်လၢာ်ဆ့ဆ့လံ, ဒီးတဲဝဲသုးကလၢၤလၢအအိၣ်တ့ၢ်လၢအဂုၤအဂၤသ့ၣ်တဖၣ်သနာ်က့ ပယီၤသုးဘၣ်ပာ်တ့ၢ်ကွံာ်ဝဲဒၣ်လၢတၢ်ဆၢကတီၢ် 5 နံၣ်အတီၢ်ပူၤန့ၣ် တစှၤစ့ၢ်ကီးဘၣ်. တကွဲးဃာ်ဝဲဒၣ် အလီၤတံၢ်လီၤဆဲးဘၣ်, မ့ၢ်ပှဲၤဖျၢၣ်လဲၣ် ဘၣ်ဆၣ်နာ်က့ဒီး ဂီၢ်မုၢ်ဂီၢ်ပၤလီၤ တဲဝဲဒၣ်. ဝံၤဘျီန့ၣ်ဒီး လၢအကတၢၢ်န့ၣ် အဝဲကွဲးက့ၤဝဲဒၣ်ကကအံၤ တဲဝဲဒၣ်လၢ ล่าสุดยังเหลือฐานที่มั่นทหารเมียนมาอีกสองแห่งที่กำลังอยู่ระหว่างการโจมตี တဲဝဲဒၣ်ခဲခါအံၤန့ၣ် ပယီၤသုးကလၢၤ အိၣ်တ့ၢ်က့ၤဒံးဝဲဒၣ် ခံဖျၢၣ် လၢဘၣ်တၢ်ခးဘၣ်တၢ်ဒုးလီၤဒံးသးအဖၢမုၢ် အဆၢကတီၢ်ခဲခါအံၤ မ့ၢ်ဝဲဒၣ် ပယီၤသုးကလၢၤလၢအအိၣ်ဒၣ်လၢဖးစီ ဒီးပယီၤသုးကလၢၤလၢအအိၣ်ဝဲဒၣ်လၢဘီလါခဲန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဝဲအံၤန့ၣ်ကွဲးဝဲဒၣ်မ့ၢ်တကမၣ်ဘၣ်ဒီး လၢတၢ်ဆၢကတီၢ် 5 နံၣ်အတီၢ်ပူၤ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ် ကဲထီၣ်ဝဲဒၣ်အသး အဝဲဟဲထီၣ် ပာ်ဖှိၣ် ဒုးသ့ၣ်ညါက့ၤပဝဲဒၣ်သ့ၣ်တဖၣ်န့ၣ်လီၤ. ဒီးပယီၤသုးသံဝဲဒၣ်ခဲလၢာ် 3000 ဘျဲၣ်ညါဒီး န့ၢ်ဂံၢ်န့ၢ်ဘါယၤဖးဒိၣ်က့လီၤ. 3760 အဘၣ်ဒိဘၣ်ထံးန့ၣ်ဒီး ယဆိကမိၣ်သး ကဘၣ်တဘျုးကထိက့လီၤ. ကကဲထီၣ်ဝဲဒၣ် handicap ကအိၣ်တနီၤ အမဲာ်ဘျီၣ်ကအိၣ်တနီၤ အစုတူာ်ကအိၣ်တနီၤ အခီၣ်ကါကအိၣ်တနီၤ တပံတကၠီၣ်ပှၤကအိၣ်တနီၤ တကျၢပျုၤတကျၢစှၤလၢၤဘၣ် ကမံနီၤအါအိၣ်ခိၣ်အီၣ်ခၣ်လၢ ခးဆ့ၣ်နီၤဖီခိၣ်ဒီးကန့ၣ်ဒီးကအိၣ်တနီၤ အစုနၢကတူာ်ခီၣ်နၢကတူာ်ဒီးကအိၣ်တနီၤ ကအိၣ်ကိးမံၤကိးက့လီၤ. အခိၣ်ကကၢၢ် အကလ့ၣ်ကမီကဖျိးကွံာ်ပူၤက့ပူၤခီဒီးကအိၣ်တနီၤက့လီၤ လၢတသံဘၣ်သ့ၣ်တဖၣ်န့ၣ်. အဃိသတးဒီးန့ၣ်ဒီး ပဆၢဂ့ၤဆၢဝါဘၣ်ပှၤလၢအဘၣ်ဒိဘၣ်ထံးလၢ အီခိၣ်အီခၣ်လၢလီၢ်မံခိၣ်သ့ၣ်တဖၣ်န့ၣ်ဒီး ကက့ၤပိာ်ဝဲဒၣ်အတကိး 3760 အခံအံၤ တနံၣ်ဒီးအဂၤ 10 အ 20 အ 100 အ 200 က့ၤဒၣ်ဝဲခဲလၢာ်ခဲဆ့ က့ၤပိာ်လိာ်သးခံမ့ၢ်ချံကၠါခီ ဘၣ်မနုၤဃိသတးလဲၣ် ဘၣ်ဘျီဘျီန့ၣ် တၢ်ဘၣ်ဒိဘၣ်ထံးကန့ၣ်န့ၣ် ကဲထီၣ်တၢ်ဝံတၢ်ယိးလၢနဖိဂီၢ်မါဂီၢ်ဃီလီၤလီၤ ယတဲနၤ သံကွံာ်ခဲလၢာ်န့ၣ်ညီကတၢၢ်လီၤ. အဝဲအံၤမ့ၢ်ဝဲဒၣ်နဲအီနၢ်အတၢ်ကစီၣ်လၢပာ်ဖျါဃာ်ဝဲဒၣ် ဖဲတၢ်တဂီၤညါအံၤန့ၣ်လီၤ. ဟံးန့ၢ်ဒီးတဲဂုာ်တံၤဖိသကိးဖိသ့ၣ်တဖၣ် ထဲထဲအံၤလီၤ. တၢ်ဘျုး.